ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ January ထီၣ် 31 သီ, 2023, ဒီးပကမၤလိသကိးလံာ်ယိၤဟၣ်, 3 ယိၤဟၣ် အဆၢဒိၣ် 1 အဆၢဖိ 1 ပလၢ 15 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပပၢ်ယွၤဧၢ, ပစံးဘျုးက့ၤနၤလီၤ. ပတုၤဆူလါခီၣ်ထံးတလါအကတၢၢ်တသီ ဒီးတၢ်ဘျုးလီၤ. လၢတၢ်န့ၣ်ဘျုးန့ၣ်ဖှိၣ်အဂီၢ် ပကမၤလိကစၢ်ယွၤအကလုၢ်ကထါ, ပတအိၣ်မံခ့မံသပ့ၤဘၣ်, ဒီးပသးအိၣ်မၤလိကစၢ်ယွၤအကလုၢ်ကထါ, ကစၢ်ယွၤကအိၣ်ဒီးပှၤကွၢ်လီၤပှၤဆိၣ်ဂ့ၤက့ၤပှၤ, လံာ်စီဆှံတဘ့ၣ်လၢအမ့ၢ် 3 ယိၤဟၣ်ဖုၣ်ဖုၣ်လီၤ. ဒီးပကမၤလိဒီးပကဒိးန့ၢ်တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါ, ဟ့ၣ်ပှၤတၢ်ကူၣ်သ့တၢ်သးဖးတၢ်သးဆး နကလုၢ်နကထါဖျၢၣ်ဆံး တနၢၤဖိဒၣ်လဲာ်န့ၣ် တနံၤကွံာ်ဒ်ဖျိးဘၣ်အသိးန့ၣ်ဒီး လံာ်စီဆှံတဘ့ၣ်အံၤ ကသူၣ်လီၤအသးဂၢၢ်ကျၢၤကျၢၤလၢပပူၤ, ဒီးပကဘၣ်ဆိၣ်ဂ့ၤဆိၣ်ဝါကသ့ဒၣ်ဝဲ, မၤစၢၤပှၤတဂၤဘၣ်တဂၤ, ပဝဲဟံၣ်ဖိဃီဖိ, ဒူၣ်ထၢဒူသဝီတၢ်အိၣ်ဖှိၣ်ဖိ, ပှၤကလုာ်ပှၤကညီ, ဘၣ်ဃ့ၢ်မှံဟးဖျိး, ဘၣ်သုးလီၢ်သုးကျဲ, အိၣ်ဆိးလီၢ်ကျဲတပူၤလၢ်လၢ်, ကစၢ်ကွၢ်လီၤက့ၤပှၤ, ကစၢ်အစိကမီၤ, ကစၢ်တၢ်အဲၣ်တၢ်ကွံကဆှၢပှၤ, ကဆိၣ်ဂ့ၤပှၤ, ဆိၣ်ဂ့ၤက့ၤစ့ၢ်ကီး ပှၤကလုာ်အဂုၤအဂၤသ့ၣ်တဖၣ်ဒီးထံဖိကီၢ်ဖိခဲလၢာ်, မ့ၢ်ပတၢ်ဃ့ကညးနၤစံးဘျုးနၤထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ် 3 ယိၤဟၣ် အဆၢဖိ 1 ပလၢ 15 အဝဲအတၢ်ဂ့ၢ်မိၢ်ပှၢ်လၢခ့ခါကျိာ်အီၤန့ၣ် တဲဒၣ်လၢ နီၤလီၤဝဲဒၣ်တၢတမံၤန့ၣ် တၢ်ကတိၤလၢညါ, လံာ်တဘ့ၣ်အတၢ်ကတိၤလၢညါ အဆၢဖိ 1 ပလၢ 4 လီၤ. နီၤလီၤခံတမံၤတမံၤ စီၤကၤယုၣ်ဘၣ်တၢ်စံးထီၣ်ပတြၢၤအီၤ, အဆၢဖိ 5 ပတုၤလၢ 8 လီၤ. ဒီးသၢမံၤတမံၤန့ၣ် စီၤဒံအိတြ့ဖံ ဒီးစီၤဒၤမ့တြံ, အဆၢဖိ 9 ပလၢ 12, ဒီးတၢ်ဂ့ၢ်လွံၢ်မံၤတမံၤန့ၣ်မ့ၢ် တၢ်ကတိၤဆၢဂ့ၤဆၢဝါလၢခံကတၢၢ် အဆၢဖိ 13 ပလၢ 15 အံၤန့ၣ်လီၤ. လၢ Tyndale Commentaries ညါပူၤန့ၣ် တဲဒၣ်လၢ The Message to Gaius အဝဲတၢတခါ အဆၢဖိ 1 ပလၢ 8, ခံခါတခါန့ၣ် The Message Concerning Diotrephes, Diotrephes နီၤ, ဒီးအဝဲအဆၢဖိ 9 ပလၢ 10, ဒီးသၢခါတခါ The Message Concerning Demetrius အဆၢဖိ 11 ပလၢ 12, ဒီး The Conclusion and the Greetings နီၤ, အဝဲ 13, 14 န့ၣ်အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒီး ပစံးပဝဲဒၣ်လၢ ဖိလဲၢ်တၢ်လၢတၢ်မ့ၢ်တၢ် ခိၣ်နၢ်လဲၤလၢတၢ်အၢသီအံၤန့ၣ်လီၤ. အဝဲ တၢ်သးခုဒိၣ်န့ၢ်ဖိတဖၣ်လဲၤတၢ်လၢတၢ်မ့ၢ်တၢ်တီအပူၤတအိၣ်ဘၣ်, ဘၣ်ဆၣ်ကဲန့ၣ်ဒီး တၢ်အိၣ်ဖှိၣ်အခိၣ်နၢ်တဂၤန့ၣ် လဲၤတၢ်လၢတၢ်အၢတၢ်သီအပူၤန့ၣ်လီၤ. အဃိသတး ပတၢ်ဂ့ၢ်မိၢ်ပှၢ်န့ၣ် ပစံးဝဲဒၣ် ဖိလဲၢ်တၢ်လၢတၢ်မ့ၢ်တၢ် ခိၣ်နၢ်လဲၤလၢတၢ်အၢသီအံၤန့ၣ်လီၤ. အဝဲအံၤန့ၣ် အဆၢဖိ 10 အံၤတဲဒၣ်, မ်ဒ်န့ၣ်ဒီး ယမ့ၢ်ဟဲဒီးအဝဲဒၣ် အတၢ်မၤလၢအမၤဝဲ ဒီးကတိၤလုၢ်ကိ ပှၤလၢတၢ်ကတိၤအၢသီန့ၣ်, အခီပညီန့ၣ် ခိၣ်နၢ်ဝဲန့ၣ် ကတိၤအၢကတိၤသီပှၤ, ဒီးယကသုးသ့ၣ်နီၣ်ထီၣ်အီၤလီၤ. ခိၣ်နၢ်တနီၤန့ၣ် ပမၤကစၢ်ယွၤတၢ်ဖံးတၢ်မၤဘၣ်ဆၣ်က့န့ၣ်ဒီး ပကတိၤအၢကတိၤသီ မၤအၢမၤသီတၢ်အံၤန့ၣ်လီၤ. အဃိသတးန့ၣ်ဒီး ပမၤတၢ်ဂ့ၢ်မိၢ်ပှၢ် ဖိလဲၢ်တၢ်လၢတၢ်မ့ၢ်တၢ် ခိၣ်နၢ်လဲၤလၢတၢ်အၢသီအံၤန့ၣ်လီၤ. မုၢ်မဆါပထံပကီၢ်ညါပူၤ ပအဲၣ်ဒိးအိၣ်မူလၢတၢ်တီတၢ်လိၤအပူၤ ဘၣ်ဆၣ်က့အီၤန့ၣ်ဒီး ပဘၣ်ကွၢ်ဆၢၣ်မဲာ်တၢ်အၢတၢ်သီ တၢ်ပျံၤတၢ်ဖုးတၢ်ကိၢ်တၢ်ဂီၤသ့ၣ်တဖၣ် အဝဲပသ့ၣ်ညါပှဲၤကိးဒံကိးနီၢ်ဂၤဒဲးအံၤန့ၣ်လီၤ. အဃိသတးန့ၣ် တၢ်ကတိၤလၢညါန့ၣ်ဒီး အဝဲယသရၣ်လၢဘၣ်ဃးဒီး leadership န့ၣ် အဝဲဒၣ်စံးဝဲဒၣ်လၢ The whole Bible is about leadership အံၤန့ၣ်လီၤ. J. Robert Clinton န့ၣ်လီၤ. အဝဲတဲ The whole Bible is about leadership အံၤန့ၣ်လီၤ. လံာ်စီဆှံဒီတဘ့ၣ်ညါန့ၣ်န့ၣ် ဘၣ်ထွဲဒီးခိၣ်နၢ်အဂ့ၢ်လီၤ. အခီပညီန့ၣ် ခိၣ်နၢ်လၢအဆိကတၢၢ်ဆၢန့ၣ် leadership roots ဒ်သိးစီၤမိၤၡ့, စီၤအၤဘြၤဟၣ်ဒီးစီၤအံၤစဲးဒီး စီၤယၤကိာ်ဆၢန့ၣ် အဝဲဆၢလၢလံာ်စီဆှံအလီၢ်လံၤတကတြူၢ်ညါပူၤန့ၣ် patriotic leaders ဆၢန့ၣ် အဝဲပကိးလၢ leadership roots လီၤ. အဝဲခိၣ်နၢ်အဂံၢ်ထံး ဒီးအဝဲနီၤလီၤဝဲဒၣ်လံာ်စီဆှံလၢ pre-kingdom leader အခီပညီ ဘီမုၢ်တချုးအိၣ်ထီၣ်ခိၣ်နၢ် ဒ်သိးစီၤမိၤၡ့ဆၢဒီး စီၤယိၤၡူ စီၤကၤလ့း ဒီးပှၤစံၣ်ညီၣ်ကွီၢ်သ့ၣ်တဖၣ် အဝဲတဲဒၣ်လၢ pre-kingdom leadership ဒီးအဝဲနီၤလီၤဝဲဒၣ် သၢတီတီ kingdom leadership ဒ်သိးစီၤစီလူး ဒီးစီၤပၤစီၤဒၤဝံးဆၢဒီး အဝဲဘီမုၢ်လီၤဖး အဝဲ kingdom အဝဲကိးဒၣ်လၢ kingdom leadership ဒီးအဝဲနီၤလီၤ post kingdom leadership အဘီမုၢ်လီၤမုၢ်လီၤဖးဒီးပှၤစိာ်မၢကဲကုၢ်အီၤ ဒီးဝံဆၢန့ၣ်န့ၣ် အဝဲသ့ၣ်ကတိၤတၢ် လၢတၢ်လီၢ်တတီၤဘၣ်တတီၤ တတီၤဘၣ်တတီၤန့ၣ် အဝဲတဲဒၣ်လၢ exilic leader, post kingdom leadership န့ၣ်လီၤ. ဒီးလၢခံအံၤန့ၣ် လၢ New Testament န့ၣ် အဝဲတဲဒၣ်လၢ pre-church ဒ်သိးပကစၢ်သးဘိယ့ၣ်ၡူးခရံာ်ဆၢန့ၣ်န့ၣ် အဝဲန့ၣ် pre-church leadership အဝဲသ့ၣ်ဟဲအိၣ်ဝဲဒ်သိးကသူၣ်ထီၣ်တၢ်အိၣ်ဖှိၣ် ပှၤတၢ်မၢဖိဆၢ ဒီးလၢခံန့ၣ် ပတဲလၢ church leadership, church leadership န့ၣ် အဝဲ စးထီၣ်လၢလံာ်စီဆှံအသီတဘ့ၣ် ပတုၤလၢလံာ်လီၣ်ဖျါ မုၢ်မဆါတနံၤညါစ့ၢ်ကီးန့ၣ် ပအိၣ်ပှဲၤဒၣ်လၢ church leadership အပူၤန့ၣ်လီၤ. အဃိသတးတၢ်ကတိၤလၢညါ တၢ်လၢယတဲန့ၣ်န့ၣ် the whole Bible is about leadership, the whole world is about leadership, the whole universe is about leadership, the whole economics အခီပညီတၢ်ဖံးအီၣ်မၤအီၣ်ခဲလၢာ် the whole development is about leadership တၢ်ခဲလၢာ် ဒီးဟံၣ်ဖိဃီဖိစ့ၢ်ကီးန့ၣ် မ့ၢ်ဒၣ်တၢ်ကဲခိၣ်ကဲနၢ်လီၤ. ဒီးအဃိ John C. Maxwell တဲဒၣ်လၢ everything rises and falls on leader တၢ်လၢတၢ်ခဲလၢာ်န့ၣ်န့ၣ် အဝဲသန့ၤထီၣ်အသး တၢ်ဒိၣ်ထီၣ်ထီထီၣ်မ့ၢ် တၢ်လီၤပီၢ်မ့ၢ်ဂ့ၤန့ၣ် အဝဲသန့ၤထီၣ်အသးဒၣ်လၢဒၣ်ခိၣ်နၢ်အဖီခိၣ်အံၤန့ၣ်လီၤ. အဃိသတးဒီးလံာ်စီဆှံတဘ့ၣ်လၢအမ့ၢ် 3 ယိၤဟၣ်စ့ၢ်ကီး အဝဲတဲတၢ်ဘၣ်ဃးဒီးခိၣ်နၢ်အဂ့ၢ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ယိၤဟၣ်သးခုကါယူၢ်တီ ထုကဖၣ်န့ၢ်ဂီၤဘီၣ်ထီၣ်ညီ အဆၢဖိ 1 ပတုၤလၢ 4 လီၤ. စီၤယိၤဟၣ်သးပှၢ်သးခုဝဲဒၣ် လၢစီၤကါယူၢ်လၢအမ့ၢ်ဝဲဒၣ်အဖိ လဲၤတၢ်လၢတၢ်မ့ၢ်တၢ်တီအပူၤဒီး အဆၢဖိ 1 ပတုၤလၢ 4 န့ၣ်လီၤ. ထုကဖၣ်န့ၢ်ဂီၤဘီၣ်ထီၣ်ညီ သးခုလၢအဖိတဖၣ်လဲၤတၢ်လၢတၢ်မ့ၢ်တၢ်တီဒီး ထုကဖၣ်န့ၢ်တၢ်လၢအဝဲသ့ၣ်တဖၣ်အဂီၢ် ဒ်သိးအတၢ်အိၣ်မူန့ၣ်န့ၣ် ကဘီၣ်ထီၣ်ညီထီၣ်ဝဲအဂီၢ်န့ၣ်လီၤ. ယၤပှၤသးပှၢ်အံၤ အဆၢဖိ 1 ပတုၤ 4 န့ၣ်လီၤ. ယၤပှၤသးပှၢ်အံၤ စံးဘၣ်ပှၤလၢတၢ်အဲၣ်အီၤစီၤကါယူၢ် လၢယအဲၣ်အီၤလၢတၢ်မ့ၢ်တၢ်တီအပူၤလီၤ. အဃိသတးန့ၣ် ပှၤတဂၤလၢပှၤအဲၣ်အီၤ ပှၤအဲၣ်ဒိးရ့ဒီးအီၤ, ပှၤအဲၣ်ဒိးကတိၤတၢ်ဒီးအီၤ, ပှၤအဲၣ်ဒိးဆၢအိၣ်ဘှံးဒီးအီၤ, တၢ်လၢပဖိပလံၤပပျဲၢ်ဘီၣ်ဆၢန့ၣ် အဝဲပမ့ၢ်အဲၣ်အီၤန့ၣ်န့ၣ် အဝဲအံၤန့ၣ် ပအဲၣ်ဒိးကတိၤတၢ်, ပမ့ၢ်တအဲၣ်အီၤန့ၣ်ဒီး အခီပညီ ပမ့ၢ်တဒိကနၣ်ပှၤန့ၣ်န့ၣ်ဒီး အခီပညီန့ၣ်ဒီး ကဲထီၣ်က့ၤတၢ်ကီတၢ်ခဲလၢပဂီၢ်န့ၣ်လီၤ. ပှၤလၢတၢ်အဲၣ်အီၤတဂၤဧၢ, လၢတၢ်ခဲလၢာ်အဖီခိၣ်န့ၣ် ယဘါထုကဖၣ်တၢ်လၢနကဘီၣ်ထီၣ်ထီၣ် ဒီးအိၣ်ဆူၣ်အိၣ်ချ့ ဒီးနသးကဘီၣ်ထီၣ်ညီထီၣ်အသိးန့ၣ်လီၤ. အခီပညီန့ၣ် နကဘီၣ်ထီၣ်ညီထီၣ်, နသးကအိၣ်ဆူၣ်အိၣ်ချ့, ဒီးအခီပညီ နသးကဘီၣ်ထီၣ်ညီထီၣ်, အဝဲနီၢ်ခိနီၢ်သးအတၢ်ဘီၣ်ထီၣ်ညီထီၣ် အတၢ်အိၣ်ဆူၣ်အိၣ်ချ့ အတၢ်ဒိၣ်ထီၣ်ထီထီၣ် လၢဖိလံၤပျဲၢ်ဘီၣ်အဂီၢ်အံၤန့ၣ်လီၤ. အဃိသတးဒီးဖိလံၤပျဲၢ်ဘီၣ်ဆၢန့ၣ် ပအဲၣ်ဒိးလၢအဝဲသ့ၣ်တဖၣ်အိၣ်ဘၣ်ဝဲဒၣ်ဘီၣ်ဘီၣ်ညီညီ ဒီးအိၣ်ဒီးတၢ်သူၣ်ခုသးခု အိၣ်ဒီးတၢ်တီတၢ်လိၤ, အဃိသတးန့ၣ် အသူၣ်ဆူၣ်အသးဂဲၤ, ဖိပလံၤ အခီပညီ အသူၣ်မံလီၤဘှံး အသးမံလီၤတီၤ, မ့ၢ်တသူၣ်ခုသးခုန့ၣ် ပကွၢ်တပျီၢ်, အဃိသတးန့ၣ်န့ၣ်ဒီး နကဘီၣ်ထီၣ်ညီထီၣ်, နကဘီၣ်ထီၣ်ထီၣ် အိၣ်ဆူၣ်အိၣ်ချ့ ဒီးနက ဘီၣ်ထီၣ်ညီထီၣ်န့ၣ်လီၤ. နသးကဘီၣ်ထီၣ် အဂ့ၢ်ဒ်အံၤ, တုၤသုဒီပုၢ်ဝဲၢ်တဖၣ်ဟဲအုၣ်အသးလၢနတၢ်မ့ၢ်တၢ်တီအဂ့ၢ်အကျိၤ, ဒ်နလဲၤတၢ်လၢတၢ်မ့ၢ်တၢ်တီအပူၤအသိးန့ၣ်ဒီး ယသးခုဒိၣ်မးလီၤ. ခီပညီပှၤလၢ အကလဲၤတၢ်လၢအစိၤအခ့အခါအဆၢကတီၢ်လၢတၢ်မ့ၢ်တၢ်တီအပူၤစ့ၢ်န့ၣ် တပိာ်ထွဲဝံဘျၣ်သရၣ်ဘျၣ်ခံဘၣ်, တစူၢ်ကနာ်ဘၣ်, တလဲၤဆူတၢ်ဂီၤတၢ်ဖီၣ်ဒီးဘူၣ်ထီၣ်ဘါထီၣ်ဘၣ်, တမၤတၢ်လၢတတီတလိၤသ့ၣ်တဖၣ်ဘၣ်, တၢ်သ့ၣ်တဖၣ်အံၤန့ၣ်လီၤ. အဃိသတးဆၢဖိ 4 န့ၣ်စံးဝဲဒၣ်လၢ ယတၢ်သးခုဒိၣ်န့ၣ် ယနၢ်ဟူလၢယဖိတဖၣ်လဲၤတၢ်လၢတၢ်မ့ၢ်တၢ်တီအပူၤန့ၣ် တအိၣ်ဘၣ်နီတမံၤဘၣ်အံၤန့ၣ်လီၤ. အဃိသတးဒီးပထံပကီၢ် တၢ်မ့ၢ်တၢ်တီန့ၣ် တဘျီတခီၣ်န့ၣ်န့ၣ် အဲၣ်ဒိးပာ်လီၤထံကီၢ်အတၢ်သိၣ်တၢ်သီ, ထံကီၢ်အတၢ်မၤလိာ်, သ့ၣ်ညါကီးပဒိၣ်ထီၣ်အခါန့ၣ် socialist ပညာရေးစနစ် အဝဲတၢ်မ့ၢ်တၢ်တီလီၤ. နမၤမၤဒီး ပှၤဘီလီၤ English န့ၣ်လီၤ. အဃိသတးန့ၣ် အခဲအံၤစ့ၢ်မီန့ၣ် မၤလီၤဝဲဒၣ်လၢ မနုၤမနုၤစ့ၢ်ကီးန့ၣ်ဒီး ကဲထီၣ်က့ၤ တၢ်တတီတလိၤသ့ၣ်တဖၣ် အကျိၤအကျဲလၢပဖိပလံၤသ့ၣ်တဖၣ် ဘၣ်အိၣ်မူဝဲဒီး ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ဖှီၣ်တၢ်ယာ် တၢ်ဃံးတၢ်စ့ၤ မၤတနံၤနံၤအီၤဒီး လီၤဘှံးလီၤတီၤတၢ်မနုၤမးတအိၣ်, အဝဲန့ၣ်မ့ၢ်တၢ်သူၣ်ဖှီၣ်သးဖှီၣ်ဒီး အဝဲအိၣ်မူလၢတၢ်မ့ၢ်တၢ်တီအပူၤဒီးပသးခု, ဒီးဒ်သိးကဘီၣ်ထီၣ်ညီထီၣ်ဝဲအဂီၢ် အဝဲပလိၣ်ဘၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤအံၤန့ၣ်မ့ၢ်ဝဲဒၣ် ဒီပုၢ်ဝဲၢ်တမှံၤ လဲၤမံဂီၤ တူၢ်လိာ်ဆီၣ်ထွဲ မၤဃုာ်ဘီၣ်, ဒီပုၢ်ဝဲၢ်ပှၤတမှံၤလၢအလဲၤတၢ်လၢပကစၢ်သးဘိယ့ၣ်ၡူးခရံာ်အမံၤအဂီၢ်, အဝဲ လဲၤမံဂီၤစ့ၢ်န့ၣ် လဲၤလၢကစၢ်သးဘိယ့ၣ်ၡူးခရံာ်အမံၤအဂီၢ်အံၤန့ၣ်လီၤ. နကဘၣ်တူၢ်လိာ် နကဘၣ်ဆီၣ်ထွဲ အဂ့ၢ်ဒ်အံၤ, အဝဲသ့ၣ်လဲၤဝဲလၢတၢ်အမံၤအဃိဒီး တဟံးန့ၢ်ဘၣ်ပှၤကလုာ်တဖၣ်အတၢ်နီတမံၤဘၣ်. အဝဲတဟံးန့ၢ်ပှၤဂၤအတၢ်မၤစၢၤ လဲၤဆူပှၤကလုာ်တဖၣ်အအိၣ် လဲၤစံၣ်တဲၤတဲလီၤတၢ် လဲၤလၢပကစၢ်သးဘိယ့ၣ်ၡူးခရံာ်အမံၤအဂီၢ် ဘၣ်ဆၣ်က့န့ၣ်ဒီး တဟံးန့ၢ်တၢ်အဘူးအလဲ လၢပှၤလၢအဝဲသ့ၣ်လဲၤမၤတၢ် မ့ၢ်တခီန့ၣ် ဟ့ၣ်လီၤအသးဒၣ်ခဲလၢာ်ခဲဆ့အဃိသတးန့ၣ်ဒီး အဝဲအံၤန့ၣ်န့ၣ် စီၤယိၤဟၣ်သးပှၢ်တဲဒၣ်တူၢ်လိာ်အီၤ ဆီၣ်ထွဲအီၤအံၤန့ၣ်လီၤ. ဒီပုၢ်ဝဲၢ်တမှံၤ ပှၤတမှံၤလၢအလဲၤဝ့ၤဝီၤစံၣ်တဲၤတဲလီၤ လဲၤမံဂီၤ တူၢ်လိာ်ဆီၣ်ထွဲမၤဃုာ်ဘီၣ် အဆၢဖိ 5 ပတုၤလၢ 8 န့ၣ်လီၤ. ပှၤလၢတၢ်အဲၣ်အီၤသ့ၣ်ဧၢ, တၢ်လၢနမၤလၢပဒီပုၢ်ဝဲၢ်ပှၤတမှံၤတဖၣ်န့ၣ် နမၤလၢနကလုၢ်တီခဲလၢာ်လီၤ. နတၢ်အဲၣ်တၢ်ကွံအဂ့ၢ်အကျိၤန့ၣ် အဝဲသ့ၣ်တဖၣ်အုၣ်အသးလၢတၢ်အိၣ်ဖှိၣ်အမဲာ်ညါလီၤ. ဒီးနမ့ၢ်မၤစၢၤအတၢ်လဲၤလၢညါ ဒ်တၢ်ဂ့ၤဘၣ်ဃးဒီးယွၤအသိးဒီး နကမၤတၢ်ဂ့ၤတၢ်ဘၣ်လီၤ. အဃိသတးန့ၣ်န့ၣ်ဒီး နမ့ၢ်မၤစၢၤအဝဲန့ၣ်ဒီး အဝဲသ့ၣ်ဒီး နမၤတၢ်အဂ့ၢ်ဒ်အံၤ, အဝဲသ့ၣ် လဲၤဝဲလၢတၢ်အမံၤအဃိ လဲၤတၢ်လၢယ့ၣ်ၡူးခရံာ်အတၢ်မၤအပူၤလီၤ. အဝဲလၢခ့ခါကျိာ်အီၤန့ၣ် အဝဲတဲဒ်န့ၣ်, တဟံးန့ၢ်ဘၣ်ပှၤကလုာ်တဖၣ်အတၢ်နီတမံၤဘၣ်. မၤသးဒ်န့ၣ်ဒီး ဂ့ၤလၢပတူၢ်လိာ်ပှၤဒ်န့ၣ်အသိးတဖၣ်, ဒ်သိးပကမၤပှဲၤကဲပှၤမၤဃုာ်တၢ်ဒီးအီၤ လၢတၢ်မ့ၢ်တၢ်တီအပူၤန့ၣ်လီၤ. အဃိသတးန့ၣ်ဒီး co-workers ပကမၤသကိးတၢ်လၢတၢ်မ့ၢ်တၢ်တီလၢတၢ်သးခုကစီၣ်အပူၤအဂီၢ်အံၤန့ၣ်လီၤ. အဝဲမ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် တြ့ဖံခိၣ်နၢ် တိၤအၢသီၣ် စီၤဒံအိၣ်တြ့ဖံန့ၣ်လီၤ. ပမၤထါဒီးပစံးလၢ တြ့ဖံခိၣ်နၢ်တိၤအၢသီၣ် ဒီပုၢ်ဝဲၢ်တူၢ်လိာ်အဝဲတြီၤ. အဃိသတးန့ၣ် စီၤဒံအိၣ်တြ့ဖံအံၤန့ၣ် အဝဲမ့ၢ်ခိၣ်နၢ်တဂၤလၢ ပှၤလၢအဟဲဒ်န့ၣ်စ့ၢ်န့ၣ်ဒီး တြီဝဲဒၣ် ကတိၤအၢဝဲသီဝဲဒၣ် အဃိတတူၢ်လိာ်ဝဲဒၣ်ဘၣ်န့ၣ်လီၤ. အဆၢဖိ 9 ပတုၤလၢ 10 လီၤ. ယကွဲးန့ၢ်တ့ၢ်တၢ်အိၣ်ဖှိၣ်န့ၣ်အတၢ်တစဲးလီၤ. မ့မ့ၢ်စီၤဒံအိၣ်တြ့ဖံ လၢအအဲၣ်ဒိးကဲလၢအခိၣ်တဂၤန့ၣ် တတူၢ်လိာ်ဘၣ်ပှၤဘၣ်. အဃိသတးန့ၣ် လၢတၢ်အိၣ်ဖှိၣ်ညါပူၤ ပှၤအခိၣ်နၢ်လၢ အကဲပှၤခိၣ်နၢ်တတူၢ်လိာ်ပှၤဘၣ်. မ်ဒ်န့ၣ်ဒီး ယမ့ၢ်ဟဲဒီးအဝဲဒၣ်အတၢ်မၤလၢအမၤဝဲ, ဒီးကတိၤလုၢ်ကိပှၤလၢတၢ်ကတိၤအၢအသီန့ၣ် ယကဒုးသ့ၣ်နီၣ်ထီၣ်အီၤလီၤ. ခီပညီန့ၣ် စီၤယိၤဟၣ်သးပှၢ်မ့ၢ်ဟဲဒီးအဝဲဒၣ် ကကတိၤက့ၤသီက့ၤအီၤလီၤ. နကတိၤဆါ နကတိၤအၢ နကတိၤတရီတပါပှၤဂၤဒ်အံၤဒ်န့ၣ်, ဒီးတကျၢၤဒံးဘၣ် အသးလၢတၢ်ထဲန့ၣ်ဘၣ်, အခိၣ်တလိာ်အကစၢ်ဒၣ်ဝဲ တတူၢ်လိာ်ဘၣ်ဒီပုၢ်ဝဲၢ်န့ၣ်ဘၣ်. ဒီးပှၤလၢအသးကတူၢ်လိာ်အီၤန့ၣ် အဝဲဒၣ်တြီ, ဒီးဟီထီၣ်ကွံာ်အီၤလၢတၢ်အိၣ်ဖှိၣ်အပူၤလီၤ. အဃိသတးန့ၣ်ဒီး တၢ်အိၣ်ဖှိၣ်အတၢ်မၤသကိးတၢ်လၢခရံာ်ဘီမုၢ်တၢ်သးခုကစီၣ်အဂီၢ်, မ့ၢ်တအိၣ်ဃီန့ၣ်ဒီး အဝဲခရံာ်အလၤကပီၤတအိၣ်ဖျါဘၣ်အံၤန့ၣ်လီၤ. အဝဲတၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် တတီတကွၢ်တီကွၢ်ထီ, အခီပညီန့ၣ်န့ၣ် ပှၤတတီန့ၣ်တဘၣ်ကွၢ်လိအီၤတဂ့ၤ, တၢ်လၢတၢ်တီတၢ်လိၤန့ၣ် ကွၢ်လိအီၤတဘိယူၢ်ဃီတက့ၢ်. အဃိသတးပတဲလၢ တတီတကွၢ်တီကွၢ်ထီ, မ့ၢ်ဒြံမ့ၢ်ဝဲဒိထီၣ်ထီအံၤန့ၣ်လီၤ. အဝဲစီၤမ့ၢ်ဒြံ, စီၤဒ့မ့ၢ်ဒြံ, အဝဲဒၣ်မ့ၢ်ပှၤလၢအိၣ်မူလၢဒိထီၣ်ထီအပူၤန့ၣ်လီၤ. အဆၢဖိ 11, 12 လီၤ. ပှၤလၢတၢ်အဲၣ်အီၤတဂၤဧၢ, ကွၢ်လိတၢ်အၢတၢ်သီတဂ့ၤ, မ့မ့ၢ်ကွၢ်လိတၢ်ဂ့ၤန့ၣ်တက့ၢ်. တတီန့ၣ်တဘၣ်ကွၢ်လိတဂ့ၤ, တီန့ၣ်နဘၣ်ကွၢ်လိအီၤတဘိယူၢ်ဃီလီၤ. ပှၤလၢအမၤတၢ်ဂ့ၤန့ၣ်ဘၣ်ဃးဒီးယွၤ, ဒီးပှၤလၢအမၤတၢ်အၢန့ၣ်တထံၣ်ဘၣ်ယွၤဘၣ်. ပှၤခဲလၢာ်ဒီးတၢ်မ့ၢ်တၢ်တီကစၢ်ဒၣ်ဝဲအုၣ်အသးလၢစီၤဒ့မ့ၢ်ဒြံအဂီၢ်, ဒီးပဝဲဒၣ်အံၤပအုၣ်ပသးစ့ၢ်ကီး, ဒီးသုသ့ၣ်ညါလၢပတၢ်အုၣ်အသးန့ၣ် မ့ၢ်တၢ်မ့ၢ်တၢ်တီအံၤန့ၣ်လီၤ. အဃိသတးန့ၣ်ဒီး စီၤဒ့မ့ၢ်ဒြံဒီးအဝဲဟ့ၣ်ထီၣ် တၢ်အိၣ်မူအဒိထီၣ်ထီ လၢတၢ်တီတၢ်လိၤအဂီၢ်လၢပှၤကပိာ်ထွဲန့ၣ်လီၤ. အဃိသတးန့ၣ်ဒီး 2028 နံၣ်န့ၣ် အဝဲဖုသၣ်ဖၠူၣ် အဝဲဒိးစူၢ်ဒိးဘျၢအသးပှဲၤထီၣ်အနံၣ် 200 လံ. အဝဲမ့ၢ်ဒိထီၣ်ထီ လၢပကဘၣ်ကွၢ်လိ ပကဘၣ်ပိာ်ထွဲအီၤလီၤ. ပကစၢ်သးဘိယ့ၣ်ၡူးခရံာ် ဒီးပှၤတၢ်မၢဖိတဖၣ်, ဒီး missionaries သ့ၣ်တဖၣ်လၢအဟဲမၤတၢ်, ဒီးပခိၣ်ပနၢ်သ့ၣ်တဖၣ်, ဝဲဒ်ဒီးပအိၣ်လံာ်စီဆှံကၠိန့ၣ်ဒီးပအိၣ်ဒီးဖု သရၣ်ဒိၣ်ဆံးမီၣ် ဖုမူလၢၢ်ယဲန့ၣ်န့ၣ် ပှၤယဲန့ၣ်ခိၣ်နၢ်ဒိထီၣ်ထီ, ဒီး Uncle Clifford ယဲန့ၣ် လၢ Croatia ခိၣ်နၢ်သ့ၣ်တဖၣ်, လံာ်စီဆှံကၠိခိၣ်နၢ်သ့ၣ်တဖၣ် အဝဲယဲန့ၣ်ဒီး ပၢ်ဒိၣ်စ့ဒီးပၢ်ဆၣ်ဒီး အဝဲယဲဒီး ဒ်သိးလၢမုၢ်မဆါတနံၤညါအံၤယဲန့ၣ် ခိၣ်နၢ်သ့ၣ်တဖၣ်လၢအဟ့ၣ်ထီၣ်ဒိထီၣ်ထီယဲန့ၣ် အဝဲယဲန့ၣ် ပကဘၣ်ကွၢ်လိပိာ်ထွဲခံန့ၣ်လီၤ. အဝဲတၢ်မၤလိလွံၢ်မံၤတမံၤလီၤ. တၢ်မၤလိယဲၢ်မံၤတမံၤန့ၣ်စံးဝဲဒၣ် မုၢ်ခုၣ်တိၤဒိၣ်ပှၤကိးဂၤ, မုၢ်လၢ်ထံၣ်ချ့လိာ်ဒီးနၤ, အဝဲန့ၣ် ကတိၤဒိၣ်လၢတၢ်မုာ်တၢ်ခုၣ်ကအိၣ်ဒီးပှၤကိးဂၤဒဲး, ဒီးမုၢ်လၢ်လၢကထံၣ်လိာ်အသးချ့ချ့ဒီးနၤအံၤန့ၣ်လီၤ. အဝဲအံၤန့ၣ် အဆၢဖိ 13 ပလၢ 15 လီၤ. ယကွဲးတၢ်အဂ့ၢ်အကျိၤအိၣ်အါမံၤ, ဘၣ်ဆၣ်ဒီးတၢ်တမိၣ်ကွဲးဘၣ်ယသးလၢကသံၣ်ထံဒီးနီၢ်ကွဲးတၢ်ဘၣ်. မ့မ့ၢ်ယမုၢ်လၢ်လၢယကထံၣ်နၤချ့ချ့ ဒီးကတိၤလိာ်ပသးလၢထးခိၣ် သကိးထးခိၣ်လီၤ. မ်တၢ်မုာ်တၢ်ခုၣ်အိၣ်ဒီးနၤတက့ၢ်. ပသကိးတဖၣ်ကတိၤဒိၣ်နၤလီၤ. ကတိၤဒိၣ်ပသကိးတဖၣ်လၢအမံၤန့ၣ်တက့ၢ်. ခီဖျိပဘၣ်ကတိၤဒိၣ်လိာ်သကိးပသး လၢပကစၢ်သးဘိယ့ၣ်ၡူးခရံာ်အမံၤအပူၤလီၤ. အဝဲကွဲးတၢ်လီၤ. ဘၣ်ဆၣ်မ့ၢ်န့ၣ် ကွဲးဝဲဒၣ်လၢကသံၣ်ဒီးမဲာ်ထံန့ၣ်န့ၣ် အဝဲန့ၣ်န့ၣ် ဘၣ်ဆၣ်ဒီးတၢ်တမိၣ်ကွဲးဘၣ်ယသးဘၣ်, တယူးထီၣ်တထီၣ်ဘၣ်. ခီဖျိမ့ၢ်ထံၣ်လိာ်သကိးပသး အဝဲပကိးလၢ synergize ပဝဲတဂၤတဂၤ ပမ့ၢ်ထံၣ်လိာ်သကိးပသးန့ၣ် ပဂံၢ်ပဘါ ဒ်ယံာ်ဒ်ဒိၣ်ထီၣ်လီၤ. အဃိသတးန့ၣ်ဒီး အဝဲန့ၣ်မ့ၢ်တၢ်ကတိၤလၢခံ လၢကတိၤမုာ်ခုၣ် တၢ်မုာ်တၢ်ခုၣ်အိၣ်ဒီးနၤတက့ၢ်. ယွၤတၢ်အဲၣ်တၢ်ကွံတၢ်ဃူတၢ်ဖိး မ်ကပၢတၢ်လၢပသးကံၢ်ပူၤတက့ၢ်. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, တနံၤဘၣ်တနံၤ တသီဘၣ်တသီ ပမၤလိကစၢ်ယွၤအကလုၢ်ကထါ ပတုၤလၢလါ January အလၢာ်, ဒီးပစံးဘျုးက့ၤနၤ လၢလံာ် 3 ယိၤဟၣ် အတၢ်ကတိၤမုာ်ကတိၤခုၣ်က့ၤပှၤ လၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢပလိၤ, ပကအိၣ်မူလၢတၢ်တီတၢ်လိၤတၢ်ဃူတၢ်ဖိးအပူၤအဃိသတး တၢ်ဘျုးလီၤ. ကစၢ်ဆိၣ်ဂ့ၤက့ၤပဝဲ ကိးဒံကိးနီၢ်ဂၤဒဲးလၢအမၤလိကစၢ်ယွၤအကလုၢ်ကထါ, ပသးသုတဘၣ်ကိၢ်ဘၣ်ဂီၤ, သူၣ်အုးသးအုး သူၣ်ခံးသးနၤ သူၣ်တံၢ်မုၢ်သံၣ်တၢ်တၢ် သူၣ်တၢ်သးတံၢ်တၢ် သူၣ်ကဒံသးကဒါတဂ့ၤ, မ့မ့ၢ်တခီန့ၣ် ပကလဲၤတၢ်ဂၢၢ်ဂၢၢ်ကျၢၤကျၢၤ လၢပကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အပူၤကသ့ဒၣ်ဝဲ, ဆိၣ်ဂ့ၤက့ၤပဝဲတဂၤဘၣ်တဂၤ ပဝဲပှၤကလုာ်ပှၤကညီ ပ သုခိၣ်သုနၢ်, ပသုးဒ့သုးတြၢ်, သုးရ့ၣ်သုးရဲၣ်, သူၣ်ဒူသးဒူ, ဆီလီၤသးအိၣ်သးတတီၤဒီးတီၤကိၢ်ဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ ကမၤသကိးတၢ် လၢတၢ်တီတၢ်လိၤအပူၤဒီး ကသ့ၣ်ညါက့ၤကစၢ်ယွၤအမ့ၢ်အတီ, ဒီးကသူၣ်ထီၣ်ဘီမုၢ်အမ့ၢ်အတီ, လၢတလီၤမုၢ်လီၤဖးအိၣ်ဃူအိၣ်ဖိးတဘိယူၢ်ဃီကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတ